ဘူးပၠးဝါပၠးတၢ်ယသးလၢ တၢ်ယါမ့ၢ်မ့ၢ်လီၤဘူးအတဟဲထီၣ်ပှဲၤလၢၤနီၤ. အဝဲဒၣ် တၢ်ကစီၣ် အိၣ်တခါဆိကမိၣ်သးကမံလီၤဒီး ခဲခါအံၤန့ၣ် 11 နၣ်ရံၣ်ဘျဲၣ်လံနီၤ လၢယိၤကီၢ်န့ၣ် တကၠိဖိကဖးဖီမုၢ်လီၤ မုၢ်ကီၢ်န့ၣ် နဟူဒၣ် န့ၣ် ဆီအိၣ်တဘ့ၣ်န့ၣ် ကၠိဖိအဝဲဒၣ်ကဖးဖီမုၢ်လီၤ. တၢ်ကစီၣ်တခါန့ၣ် Daily News ကွဲးလီၤဝဲဒၣ် ဖဲတနၤညါအံၤနီၢ်ဆိလီၤနီၤ ဖဲ 8 12 2022 နီၤ ကွဲးလီၤဝဲဒၣ်ဖဲ အနၣ်ရံၣ် 10 17 မံးနံးလီၤ. နီၤ ခဲခါအံၤန့ၣ်ဒီး 11 နၣ်ရံၣ် 17 မံးနံး ဘူးကတုၤ 1 နၣ်ရံၣ်ဃီ နီၤ ကွဲးလီၤဝဲဒၣ်တၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ หนุ่มยืนสไลด์หนอนโชว์เสาห้าง တဲဝဲဒၣ် โชว์เสาหน้าห้างน่วม ชาวบ้านเห็นสุดทน รุมประชาทัณฑ์ တဲဝဲဒၣ်လၢပှၤပိာ်ခွါတဂၤ နီၤ အဝဲဒၣ်သုးထီၣ်သုးလီၤဝဲဒၣ်အမဲာ်ကနၢၤတကျီၢ်န့ၣ်နီၤ သုးထီၣ်သုးလီၤဝဲဒၣ် လၢပှၤပိာ်မုၣ်သ့ၣ်တဖၣ်န့ၣ် အမဲာ်ညါ တဲဝဲဒၣ် တုၤမ့ၢ်လၢပှၤသဝီဖိထံၣ်ဝဲဒၣ်ဘျီဒီး ဖုးသံပျီၢ်ဂီၤဘၣ်ဝဲဒၣ်အသးန့ၣ် တဲဝဲဒၣ်ဒ်န့ၣ် နီၤ တၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်ဝဲဒၣ်အသးလၢ บางพลี สมุทรปราการ တဲဝဲဒၣ် နီၤ ဖဲန့ၣ်အခါန့ၣ်ဒီး တဲဝဲဒၣ်ပှၤကၠိဖိအပှၤပိာ်မုၣ်အသ့ၣ်တဖၣ်န့ၣ်ဒီး ဟးထီၣ်ဟးလီၤဝဲဒၣ်တၢ်ဘၣ်လၢကၠိမဲာ်ညါ နီၤ ထံၣ်ဝဲဒၣ်တၢ်ပိာ်ခွါတဂၤန့ၣ် နီၤ သုးထီၣ်သုးလီၤဝဲဒၣ်အမဲာ်ကနၢၤတကျီၢ်န့ၣ်နီၤ အဃိသတးဒီးတၢ်လၢမဲာ်ကနၢၤန့ၣ် နမ့ၢ်သုးထီၣ်သုးလီၤန့ၣ်ဒီး အနီၢ်ကီၢ်န့ၣ် နဘၣ်မၤလၢတၢ်ဘံၣ်တၢ်ဘၢအလီၢ်မးနီၤ နီၤ လၢတၢ်နၢၤလၢတၢ်စ့ နီၤ တကၠိဖိဝံၤလီၤ နီၤ ပှၤလၢအမၤလံမၤလီဝဲဒၣ်န့ၣ် တယာ်ဝဲဒၣ်ဘၣ်လီၤ. နီၤ နဟးမၤလၢတၢ်ပျီပယဲန့ၣ် ကဲထီၣ်ဘၣ်ပှၤတဂၤ ပှၤတဘၣ်သးကွၢ်နတၢ်ဘၣ်. နီၤ တၢ်ဂ့ၢ်တၢ်ကျိၤဝဲန့ၣ် ကဲထီၣ်သးဖဲတနံၤညါလီၤ ဖဲ 8 နီၤ 12 2022 န့ၣ်ဒီး ပၢၤကီၢ်လၢ บางพลี สมุทรปราการ န့ၣ်ဒီး ပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ် နီၤ ပှၤတဲကျၢၤဝဲဒၣ်ပၢၤကီၢ်န့ၣ်လၢပှၤပိာ်ခွါတဂၤ နီၤ ပှၤမၤဒၢအီၤထံၣ်န့ၣ် တဲဝဲဒၣ်မဲာ်ထီၣ်လူၤမဲာ်ထီၣ်လါလၢကၠီတဲဝဲ အဃိသတးဒီးန့ၣ်ဒီး ပၢၤကီၢ်သ့ၣ်တဖၣ်ဒီးကွဲးလီၤဝဲဒၣ်အသးဒီး foundation နီၤ လၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး လဲၤတုၤဝဲဒၣ်ဝံၤဘျီန့ၣ်ဒီး ထံၣ်ဝဲဒၣ်ပှၤ ကမျၢၢ်သ့ၣ်တဖၣ်န့ၣ်ဒီး ကွၢ်ဝဲဒၣ်ပှၤပိာ်ခွါတဂၤ အမံၤဝဲဒၣ်လၢ ဝါ နီၤ အသးအိၣ်ဝဲဒၣ် 25 နံၣ် ကဲဒီးလၢပှၤပယီၤခွါကဒီးတဲဝဲဒၣ် နီၤ ဆ့ၣ်နီၤဝဲဒၣ်လၢကျဲကပၤ footpath န့ၣ်ဒီးတဲဝဲအမဲာ်တဘ့ၣ်န့ၣ်ဒီးထီၣ်လုာ်ဒီးထီၣ်လါဖဲန့ၣ် နီၤ ခီဖျိလၢပှၤဒိပှၤတီၢ်ပှၤထူတံၢ်ဒီးပှၤယီၢ်ပျၢ်အီၤ ဒီးလဲၤပၢၤကီၢ်လဲၤတုၤဘျီဒီး ဘၣ်လဲၤမၤစၢၤက့ၤန့ၣ် နီၤ ဘၣ်ကူစါဘၣ်ယါဘျါဘၣ်ဖၢလီၤန့ၢ်အီၤကသံၣ်ကသီသ့ၣ်တဖၣ် နီၤ ဝံၤဘျီန့ၣ်ဒီးပှၤကိးထီၣ်အီၤလဲၤလၢပၢၤကီၢ်ရူၢ်သုဘၣ်န့ၣ် နီၤ တၢ်ကစီၣ်တခါယကမၤလၢဖုၣ်ဖုၣ်ကိာ်ဖိလီၤ. နီၤ တုၤမ့ၢ်လၢဘၣ်တၢ်သံကွၢ်သံဒိးဘၣ်ဝဲဒၣ်ဘျီန့ၣ်ဒီး အဝဲဒၣ်ပှၤပာ်ဖျါထီၣ်တၢ်န့ၣ် ပာ်ဖျါထီၣ်ဝဲဒၣ်လၢ ဝါတဂၤအံၤန့ၣ်ဒီး အဝဲလဲၤအိၣ်ဝဲဒၣ်လၢ အကၠိမဲာ်ညါ နီၤ ကၠိမဲာ်ညါဒီးဘၣ်ဝဲဒၣ်ဖဲပှၤကၠိဖိသ့ၣ်တဖၣ်န့ၣ် အကၠိပျၢ် နီၤ လီၤဆီဒၣ်တၢ်တဲဝဲဒၣ်လၢပှၤကၠိဖိပိာ်မုၣ်သ့ၣ်တဖၣ်န့ၣ်ဒီး ဟးထီၣ်ဟးလီၤရးမး နီၤ တုၤဝဲဒၣ်လၢတဲဝဲ ထံၣ်ဝဲဒၣ်ပှၤကၠိဖိမုၣ်ဟဲပၢၢ်ထီၣ်ဘျီန့ၣ် ပှၤဝဲသုးချ့ထီၣ်ဝဲဒၣ်အမဲာ်ကနၢၤတကျီၢ်န့ၣ် နီၤ သုးချ့ထီၣ်ဝဲဒၣ်ဝံၤ ဃဲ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  ကလးဝံၤဘျီန့ၣ် တတဲဘၣ်တဲဝဲဒၣ် ဝဲလူၤပိာ်ဝဲဒၣ်ပှၤကၠိဖိမုၣ်တဂၤအခံကဒီးတဲဝဲဒၣ်ဒ်န့ၣ် နီၤ လူၤပိာ်ဝဲဒၣ်ပှၤကၠိဖိမုၣ်တဂၤခံဒီး လူၤပိာ်ဃီဒီးသုးထီၣ်သုးလီၤဒီးအမဲာ်ကနၢၤတကျီၢ်န့ၣ် ဂဲၤတၢ်ကပိာ်ဖျဲးဒၣ်အံၤ နီၤ မ့ၢ်ပိာ်ဖျဲး နီၤ ဖျိးဘၣ်ပှၤဂၤဒ်ဒီးတၢ် ဘၣ်ပှၤတမုာ်ဘၣ်တၢ်ခါန့ၣ် ဒီးတုၤမ့ၢ်လၢပှၤသဝီဖိလၢအထံၣ်တၢ်န့ၣ် အိၣ်တနီၤဒီးက့နီၤ ဒိဃာ်ဝဲဒၣ် video အိၣ်တနီၤဒီးက့ ထံၣ်ဝဲဟ့ၣ်ပှၤတဂၤဒၣ်မၤတၢ်ဂၤမီၢ်တလိၤဘၣ်နၤ နီၤ ဝံၤဘျီန့ၣ်ဒီးပှၤကွဲထီၣ်လီၤဝဲဒၣ်သးသၢဂၤလွံၢ်ဂၤဘျီဒီးပှၤဖီၣ်တံၢ်ဝဲန့ၣ် နီၤ ပှၤဖီၣ်တံၢ်ဝဲဝံၤဘျီန့ၣ် မ့ၢ်တၢ်ဂ့ၤဧါတဲဝဲဒၣ် နီၤ ပှၤသဝီဖိလၢအစုချ့သ့ၣ်တဖၣ်န့ၣ်ဒီး ပှၤမၤဃီညဲညဲညဲ နၤညဲထံၣ်ယၤညဲထံၣ် ဂ့ၤဂ့ၤဒၣ်ဝဲမဲာ်ထီၣ်လုာ်ဝဲဒၣ်န့ၣ် ပှၤထိအီၤပှၤတီၢ်ဖဲန့ၣ်ချုးဘျုးထံၣ်တဲဝဲဒၣ်ဒ်န့ၣ် နီၤ ဝံၤဘျီန့ၣ်ဒီးတုၤမ့ၢ်လၢ အဝဲလဲၤတုၤလၢပၢၤကီၢ်ရူဘျီဒီး ပှၤမၤတၢ်ကစီၣ်တဲဝဲဒၣ် ဝါတဂၤအံၤန့ၣ် တဲတၢ်ခိၣ်ခိၣ်ခံခံ နီၤ ဘျံးခိၣ်ဘျံးခံ လဲၤလၢန့ၣ်ပာ်တံၢ်ကးတမံၤ တဲတမံၤ ကးလၢန့ၣ်တမံၤ တဲဂၤလၢန့ၣ်တမံၤ ဃ့ နီၤ ဂ့ၤဂ့ၤ အဝဲတဲဝဲဒၣ် သးတသုးထီၣ်သုးလီၤသးမဲာ်ကနၢၤဘၣ်တဲဝဲဒၣ် အိၣ်ဒၣ်တၢ်သးဘၣ်သးဆံၣ်ဆါဒီး သးလဲၤထုးထီၣ်လၢတၢ်ချၢ သးလဲၤဆံၣ်ဆါ ကန့ၣ်တၢ်လီၤ တဲဝဲဒၣ်ဒ်န့ၣ် နီၤ တမ့ၢ်လၢသး ကမၤတၢ်နီတမံၤဘၣ် တဲဝဲဒၣ်ဒ်န့ၣ် သးကလဲၤအိၣ်သးတၢ်ပိာ်မုၣ်တၢ်လီၤ တဲဝဲဒၣ် တမံၤဂ့ၤတလၢ်ဂ့ၤန့ၣ်ဒီး အဝဲ ခီဖျိလၢအိၣ်ဒီး ပှၤဒိဃာ် video ပှၤဒိဃာ် video အိၣ်ဃီတၢ်န့ၣ်ဒီး အဝဲ ပကတဲတ့ၢ်မးလၢ အဝဲဃဲၣ်လီၤက့ၤဝဲဒၣ်အတၢ်ကမၣ်သ့ၣ်တဖၣ်န့ၣ် တန့ၢ်ဘၣ်. အဃိန့ၣ်ဒီး ပၢၤကီၢ်ဟ့ၣ်အီၤတၢ်ကမၣ်လၢတဲဝဲဒၣ် မၤတၢ်လၢအလီၤမဲာ်ဆှးလၢပှၤ အါဒံအါဂၤသ့ၣ်တဖၣ်အမဲာ်ညါ တဲဝဲဒၣ်ဒ်န့ၣ် ယိၤတဲဝဲဒၣ်လၢ กระทำอนาจารต่อหน้าธารกำนัล မၤတၢ်လၢအလီၤမဲာ်ဆှး လၢပှၤအါဒံအါဂၤအမဲာ်ညါန့ၣ်လီၤ. ဝံၤဘျီန့ၣ်ဒီးပှၤ တၢ်ကမူးတၢ်ကမၣ်လၢအဂၤဒ်တအိၣ်ဘၣ်နီၤ အိၣ်ဒၣ်တၢ်ပှၤအီၣ်လီၤဝံၤဘျီဒီးပှၤပျၢ်က့ၤအီၤ သုးဘၣ်န့ၣ်လီၤ. ခီဖျိလၢအဝဲဒၣ်တဖီၣ်ဆူၣ်ဝဲဒၣ်ပှၤဖိဒံဖိသၣ်ပှၤပိာ်မုၣ်နီတဂၤဘၣ်, အိၣ်ဒၣ်တၢ်လၢသုးထီၣ်ပျးဝဲဒၣ်အမဲာ်ကနၢၤတကျီၢ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် ပှၤထူတံၢ်ပှၤယီပျးဘျီဒီးပှၤတအၢၣ်လၢပၢၤကီၢ်, တၢ်ဂ့ၢ်တၢ်ကျိၤန့ၣ်ဒီး ကတၢၢ်ဝဲဒၣ်ဖဲဖဲန့ၣ်လီၤ. အဃိသတးဒီးန့ၣ်ဒီး ဒ့မုၣ်ဒ့ခွါ ဖိဒိၣ်ခွါသ့ၣ်တဖၣ် သုမ့မ့ၢ်ပှၤတဂၤလၢအသွံၣ်ဆူၣ်ထံဆူၣ်န့ၣ်ဒီး ယဆိကမိၣ်သးလၢတၢ်ကန့ၣ်ဒီးမၤအီၤက့တဂ့ၤ, ဘၣ်မနုၤအဃိသတးလဲၣ် တၢ်ဝဲန့ၣ်နီၤ ပှၤတသဘီကၢ်ကိးဂၤဒဲးဘၣ်နီၤ ပှၤတနီၤဒီးပျံၤဝဲဒၣ်, အဃိသတးဒီးန့ၣ် ဒ်သိးဒီး အဝဲ ဝဲတဂၤအံၤလီၤ. လၢခံဘျီန့ၣ်ဒီး ကဲထီၣ်က့ၤတၢ်ကီတၢ်ခဲလၢအဂီၢ်, ကဲထီၣ်က့ၤတၢ်မဲာ်ဆှးကီသး, အတၢ်အဲၣ်တီမုၣ်သနာ်က့လီၤဂာ်ဘၣ်ယၤလၢတၢ်ဂီၤပူၤန့ၣ် အိၣ်လၢဆၢထၢၣ်လၢကပာ်က့ၤလီၤ. အဃိသတးဒီးန့ၣ်ဒီး လီၤမဲာ်ဆှးဒိၣ်မး, အဝဲန့ၣ်ဒီးမ့ၢ်ဝဲဒၣ်တၢ်သုးထီၣ်သုးလီၤ မဲာ်ကနၢၤ အတၢ်ကစီၣ်န့ၣ်လီၤ. သုးထီၣ်သုးလီၤလၢအကျဲဘၣ်နၢ်ဟူအဟးသုးနၢ်စံၣ်နၢ်စိၤလၢ တၢ်ပျီပူၤကန့ၣ်တဂ့ၤ. ထဲအံၤလီၤ တၢ်ဘျုး.